တၢ်ခဲတဆူယံၤဘၣ်, ကဲထီၣ်တၢ်ဘျုးတၢ်ဖှိၣ်တမံၤယံၤ မ့ၢ်ဧါ. ဒၣ်ဘှဲၣ်ဝဲကနါဒ်အံၤ, အဝဲကဲခီၣ်လီၤဆီယဲခွဲးတဂၤ, ဖီတဂၤ, ဖီဒံၣ်တဂၤ. ယၤလဲၣ်လဲၣ်လဲၣ်, လၢလၢတၢ်နကလဲၤလဲၣ်, ပှၤတနၤဘၣ်တဘၣ်ဒုး သံကွၢ်သ့သ့ၣ်ညါလီၤမ့ၢ်ဧါ, ယၤလဲၣ်လဲၣ်လဲၣ်ယဲဒ်, တၢ်နံၤဒ်, ဒိသးတၢ်လၢသ့ၣ်ကျါတလဲၣ်, ခိးကွၢ်, လၢသမူသကိးဟဲမ့ၢ်ဒံးခဲလၢာ် ဟ့ၣ်ဆၢလိာ်သးလံ. လၢလၢတၢ်နကလဲၤလဲၣ်, တဲပှၤတဒံး, တဲပျးကွၢ်, ပှၤကွၢ်လၢဖိတဒံး, လဲၤလၢ, လဲၤလၢကွၢ်, တၢ်ဒ်ယဲတၢ်မၤအိၣ်, ကီၢ်ဖိတူၢ်ဒီး, အရ့ဒိၣ်ကဲဒီးဟးကွၢ်, အရ့ဒိၣ်ကဲ, လၢ, အဒ်ကါခံခိၣ်ကွၢ်ဂ့ၤ, တၢ်ခံဒၣ်နၤ, ဘၣ်လဲၤဒိသးလၢပှၢ်ပူၤ, ဒိသးလၢ, ဒိသးလၢမုၢ်ဆ့ၣ်ဒီးခဲကဲ, ထံၣ်သးလၢမုၢ်ဆ့ၣ်နီၤ, ထံၣ်သးလၢမုၢ်ဆ့ၣ်, ပှၤတၢ်ခဲဘၣ်ဒံး, တၢ်သး, မုၢ်ဆ့ၣ်အလံနၤဘျီဒံး, အ့ၣ်လၢၤဘၣ်, ပှၤတပိာ်လီၤသးခံဖးယံာ်လံနီၤ, အိၣ်ဟံၣ်အီၤဘၢတၢ်လီၤသးလီၤလီၤ ထံၣ်ဘၣ်လီၤသးဘၣ်အိၣ်ဘျုးနံၣ်လံ, အဃိန့ၣ်မး, တမံၤညါဒ်မၤတၢ်ဃူတၢ်ဖိးဘၣ် တၢ်အိၣ်မူ လီၤရၢလီၤဂာ်ဝဲဒ်ပှၤကု နမါမဲာ်ညါကဒီးမိၢ် နမါလီၢ်ခံဒီးမိၢ်လဲၤလီၤ, နက့မ့ၢ်တုၤဒီးမိၢ်တဘိဒီး နလီၤပၠးလၢဆၢမံၤအဃိ နမံၤကဘၣ်ဟူးဒၣ်ဘၣ် နမါကဝဲၤနနၢ်ဒၣ်ဘၣ်, ဝးဝးလီၤညါလီၤ, အဒ်နၤဘီဘီယၤဘီဘီလီၤ, ပှၤကမၤညါလီၤ, ဟးခးလံာ်အံၤဖးမုာ်ညါ ကွၢ်လၢဘျါ ကိၣ်ဆၢဂၤဘျုးဂၤဘျုး ပှၤ, လိာ်ယါဘ့ၣ်, ယါဘ့ၣ်မုၢ်ဆါငါဒဲးဝဲဒၣ်, လၢအိၣ် လၢ တမ့ၢ် ပတုၤလံာ်လီၤတဲာ်ဝဲဒုး ဃိဝဲအိၣ်ဒီးကလီၤဘၣ်. ဘၣ်ခးလံာ်ဖိတကဘၣ် မ့ၢ်ယၤအံၤလၢကျဲပျီပျီယၤအံၤလီၤအံၤ. မ့ၢ်ဧါ, ဘၣ်ခးလံာ်ဖိ, ဘၣ်ခးလံာ်ဖိတကဘၣ် မ့ၢ်လၢတၢ်လီၢ်ပျီပျီယၤလီၤမ့ၢ်ဧါ. ပှၤကညီပှၤ ပှၤဟးလံာ် ပှၤဟးပှၤဟးဖဲလၢလံာ်မူဒိၣ်တဘိအခိၣ်, ကနၤလီၤတိခိၣ်အံၤ, ဘံယၤ, ဖျဲၣ်, ယၤဝဲထံၣ်, ကွၢ်သ့းလ့ခိၣ်အီၤနထံၣ်ဘၣ်. ကဲလီၤလံ. ဒုးမိၢ်ဒုးဖးဒုး တပျံၤဘၣ်, ဖးဒိၣ်ကံဒီး, ထါဃံလံဘၣ်ဝဲဒၣ်. ပှၤ န့ၢ်ဂၤလံတဒု, အဒံးချံပှဲၤထးတဒု. အဒံးချံအါယၤမးဒု. ယသးလဲၤထီၣ်ကဒါက့ၤဖးလံဒု. ယသးထီၣ်ကဒါလံက့ၤခု. ပှၤခးလံ ပှၤခးလၢလီၤဒဲး ဝဲခးလံက့ၤထီၣ်ကဒါသုဂၤအံၤ ဘၣ်တိၢ်ဝဲဖျိးက့ၤခီဖျိးအခီၣ်ထံး. ကနၤကနၤဝဲ, နမဲာ်ချံချ့ဒီးကလဲၤနၤအံၤ. ပှၤတၢ်ဒုးဂီၤကၠီဒီးအံၤ, ကွၢ်ဒီးကွၢ်. နစ့ဘၣ်ကီး, နစ့ဘၣ်ဘှ့လိာ်ဝံၤလီၤ. ယတဲသု လံၣ်လီၤအဆါလီၤအိၣ်တဲသု. န့ၣ်အဒုး 20 ဘျဲၣ်လံမ့ၢ်ဧါ. ဟဲက့ၤအိၣ်လၢလံာ်မူဒိခိၣ်တဂၤတဂၤ ဆီလီၤသးဃုကွၢ်ဒီး ပှၤဟးခးလံာ်န့ၣ် ဘၣ်ခးလၢလံာ်မူကျဲယဲၢ် အါကဲဝဲန့ၣ်. အဝဲ လံာ်မ့ၣ်အူခိၣ်လံာ်မ့ၣ်အူန့ၣ် ပကထုးမး. ကဲဒ်အီၤ. ယကဘျးသုနီၤ ပကဲခီၣ်တဂၤဘျဲးဘှံးအသီလီၤအံၤ, ကဲခီၣ်အသီတမျိုးဒံးဧါ, တၢ်ခဲတဆူယံၤဘၣ်, ကဲဒၣ်တၢ်ဘျုးတၢ်ဖှိၣ်တမျိုးယံၤ မ့ၢ်ဧါ. မ့ၢ်ကၢ်ဒိၣ်, ပြၢလၢၤဘၣ်, ပြၢလၢၤဘၣ်. Professional, ယိၣ်မးန့ၣ် American mechanic တ့ဝဲဘၣ်, American mechanic တ့ဝဲဘၣ်ဘၣ်, မ့ၢ်ဘၣ်လၢပှၤဟဲလၢဒိၣ်ကစၢ်လီၤ. ပာ်ဒီး refugee, refugee mechanic လီၤ. ဒၣ်ဘှဲဝဲကနၤဒ်အံၤ, အဝဲကဲခီၣ်လီၤဆီယဲခွဲးတဂၤ, ဖီတဂၤ, ဖီဒံၣ်တဂၤ, လၢဂၤန့ၣ်, လၢဂၤန့ၣ်ပှၤဟ့ၣ်ကူၣ်ဒၣ်, လၢဂၤန့ၣ်ပှၤဘုလီၢ်ဆ့ၣ်နီၤ, လၢဂၤန့ၣ်ပှၤမၤသကိးတၢ်, ယဲဒၣ်ဂၤန့ၣ် ကဲဝဲဒၣ် camera man. နမူလံဒီး, နမူမုာ်တ့ၢ်ဒံး, ကဲခီၣ်အသီယဲအံၤဖီဒီးနမူမုာ်မး, ယဲသိးကဲခီၣ်လီၤလံၤလၢဘၣ်ဟးကၠီညီနုၢ်ဘၣ်, အဒ်ဒိၣ်သးလၢအီၣ်ဒီး တၢ်ဖိသၣ်ဂၤလၢ်လၢဘၣ်ဘျုးဆိန့ၢ်ပှၤသးပှၢ်ဒီး အီၣ်ဆိလၢပှၤသးပှၢ်မဲာ်ညါ, ဟးကိး, တၢ်ဖိသၣ်ဂၤလၢ်လၢအီၣ်ဆိလၢပှၤသးပှၢ်မဲာ်ညါ, ပကအီၣ်ဒီးလီၤလီၤ, ထံၣ်နီၤလီၤ, ပကအီၣ်ဒီးလီၤအံၤ ပကဘါယွၤ. အီၣ်အီၣ်အီၣ်သကိး, ပကဘၣ်ဟးဒံး, အီၣ်မ့ၢ်အါ, လံာ်ဘီညါဒုး, ဘဲကိးမီလီၤ, ဘဲလီၤမ့ၢ်ဧါ, ဘဲယယလီၤ ထါမ့ၢ်တဝဲဒၣ် ဘဲယယလီၤ. ဘဲမး, တဲတဘျီ, ဘဲမး, အဂ့ၤအဝါ, ကပုာ်လုာ်ကုကုလီၤဝဲ, ဘဲမး, အီၣ်သကိး အီၣ်သကိး. ဆိကမိၣ်ကဘၣ်ပဒၢးတၢ်ဂီၤမူဒီး ယသရၣ်ဂၤအီၣ်မ့ၤဒီးဃီ ယဝဲလီၤတၢ်ကညီမ့ၢ်အမ့ၢ်ဒိၣ်ပှၤသ့ၣ်ညါဘၣ်, အမ့ၢ်ဘၣ်အီၣ်အါထီၣ်ဝဲဒၣ်မးမးလီၤဝဲ, နတဲဟဲရၣ်ဒီး, ဟဲတမ့ၢ်ဘၣ်ဟဲ, တဘၣ်တမုၢ်ဘၣ်ဝဲတခ့လီၤဝဲ, အ့ရှ့ဘၣ်ကရိန့ၣ်, ကဲပှၤတဂၤ ယတၢ်လၢယတၢ်ထံၣ်တဂၤဝဲ ဖိသၣ်ဒီးကြၢးလၢပဆ့ၣ်နီၤပှၤသးပှၢ်ဝဲဆ့ၣ်နီၤ ကဲကဲ ဆၢကတီၢ်ခဲအံၤ ပှၤတဘၣ်ကဲသူၣ်က့သးပှၢ်လၢၤဘၣ်. အဃိန့ၣ် ပှၤသးပှၢ်န့ၣ် ကဘၣ်အိၣ်လၢတၢ်ဖီလာ်လီၤ. လၢတၢ်တဂၤက့ၤခဲအံၤလီၤအံၤ ဆိကမိၣ်လၢတပျၢ်ယၤကရိဒီး, ဆိကမိၣ်ကဘၣ်ပဒဲးတၢ်ဂီၤမူလီၤဒီး ဆိကမိၣ်သ့တဟဲက့ၤအီၤမ့ၤမကီဒီး မၤလၢယလဲၣ် အဘဲဧါ, အယၤသး, ဘၣ်လဲၣ်လဲၣ် နဘိၣ်ခံနခးဘၣ်လံဘၣ်. အိ, နဟးယါဒီးပှၤဖိသၣ်ဒီးန့ၣ် နထံၣ်လံဘၣ် တဲလၢနဘိၣ်ယခံ, ယဘိၣ်နခံလီၤမ့ၢ် ယလဲၤနလီၢ်ခံလီၤဒံးဘၣ်. န့ၣ်ပှၤခိၣ်တၢ်လီၢ်တဂၤ, ပှၤခိၣ်တၢ်, ဘီမုၢ်ဘိဝါတဂၤ သီၣ်တဝီမး, ကဲတၢ်တ့ ထီၣ်ဆူကျိဘိသီၣ်လၢ ထီၣ်လၢကျိဘိသီၣ်လၢနဘၣ်ဟဲ, ဟဲလံဧါ, ကဲတၢ်တဒုလၢ, ပှၤဒ်ချံပှဲၤထံလီၤဒ်န့ၣ်, ကဲဒၣ် ဒီးလံ ပလဲၤ, အီၣ်မ့ၤဝံၤန့ၢ်ကဒီးလံတဒု, ဒီးကၠိဒီးမီၤ, ထဲသိးတၢ်ဒုးယၤမက, မတၤခး အဝဲခးတန့ၢ်တထံအူကလံၤဘၣ်ဘၣ်, ယဲယခးတန့ၢ်ဘျီဒုးယဘၣ်ကနၣ်, ပှၤလၢခးန့ၢ်ဒီးအူကလံၤဒီးနဘၣ်ကနၣ်, ကၠီဃုဒုး ယ့ရိတဘိၣ်ဖးဘၣ် တၢ်န့ၣ်မုၢ်ဟါလံ တၢ်မၤဝံၤလံ ကက့ၤလီၤ, က့ၤလီၤ, ဘျုးတၢ်ခါဝံၤတတဲက့ၤလီၤဝဲ, ဒဲဆူၣ်တၢ်လဲၣ်လဲၣ်, ထံၣ်ဒီးအိၣ်ဃိသ့ၣ်ခီၣ်ထံးတဘျီဒွးဘၣ်, တလဲၤလၢက့ၤဒီးပအိၣ်ဖဲဒၣ်ကဆိးဝဲ, က့ၤဘၣ်ဘၣ်, ဝံၤလံက့ၤလီၤ တၢ်မၤဝံၤလံ က့ၤလီၤ, ခံသးလၢခံ,